ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 10 သီ, 2023, ဒီးပကမၤလိသကိးလံာ်ဝံဂၤမိၣ်အဆၢဒိၣ် 7 အဆၢဖိ 1 ပၢၢ်လၢ 17 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, နအိၣ်ဒီးပှၤနဆိၣ်ဂ့ၤပှၤ နလဲၤတၢ်ဒီးပှၤ နခုကယာ်ပှၤ နတိစၢၤမၤစၢၤပှၤ နလုၢ်အီၣ်လုၢ်အီပှၤ နမၤဘျါပှၤ နဟ့ၣ်ဂံၢ်ဟ့ၣ်ဘါပှၤ လၢပတၢ်အိၣ်မူတၢ်လဲၤခီဖျိအပူၤတၢ်ဘျုးလီၤ. ကတီၢ်ဒီးနၣ်ရံၣ်အံၤန့ၣ် ပအိၣ်ကတဲာ်ကတီၤသးဘူၣ်ထီၣ်ဘါထီၣ်နၤ စံးထီၣ်ပတြၢၤမၤလၤမၤကပီၤနၤ မၤလိကစၢ်ကလုၢ်ကထါလၢပကဒိးန့ၢ်ဘၣ်တၢ်ဂံၢ်တၢ်ဘါ ကစၢ်ကွၢ်လီၤပှၤဆိၣ်ဂ့ၤက့ၤပှၤတဂၤဘၣ်တဂၤ ပှၤဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ဃ့သးနၤခဲလၢာ် ခရံာ်ကစၢ်မံၤအဃိလီၤပၢ်ယွၤဧၢ, အၤမ့ၣ်. လံာ်ဝံဂၤမိၣ်အဆၢဒိၣ် 7 ဆၢဖိ 1 ပၢၢ်လၢ 17 အတၢ်ဂ့ၢ်မိၢ်ပှၢ် လၢခ့ခါကျိာ် major theme န့ၣ်လီၤ. အဝဲခီကိးဝဲဒၣ်ပတုာ်ဆူအဆၢဒိၣ် 9 လီၤ. တၢ်ထံၣ်လၢညါခီယဲၢ်မံၤ လၢအပာ်ဖျါထီၣ်အံၣ်စရ့လးအတၢ်ဟးဂီၤအံၤန့ၣ်လီၤ. ဒီးအဝဲနီၤဖးလီၤဝဲဒၣ် ခ့ခါကျိာ်နီၤဖးလီၤ တၢတမံၤအံၤန့ၣ် တၢ်ထံၣ်လၢညါခီတမံၤဘၣ်ဃးဒီးဒွဲၣ်တဖၣ် အဆၢဖိ 1 ပၢၢ်လၢ 3 ခံခါတခါန့ၣ် တၢ်ထံၣ်လၢညါခီတမံၤ ဘၣ်ဃးဒီးမ့ၣ်အူ အဆၢဖိ 4 ပၢၢ်လၢ 6 ဒီးသၢခါတခါန့ၣ် တၢ်ထံၣ်လၢညါခီတမံၤဘၣ်ဃးဒီး နီၣ်ထူၣ်ပျံၤတဘိ အဆၢဖိ 7 ပၢၢ်လၢ 9 ဒီးလွံၢ်အံၤန့ၣ်န့ၣ် ဝံဂၤမိၣ်ဒီးပှၤလုၢ်တၢ်အဒိၣ် စီၤအမါစယၤ အဆၢဖိ 10 ပၢၢ်လၢ 17 ဒီးယဲၢ်ခါတခါန့ၣ် တၢ်ထံၣ်တၢ်လၢညါခီ ဘၣ်ဃးဒီးတၤသၣ်တနး တၤသၣ် အဝဲတနးအံၤန့ၣ်တတီၢ်န့ၣ်လီၤ. အဝဲအဆၢဖိ 8 အဆၢဒိၣ် 8 ပတုၤလၢအဆၢဖိ 1 ပၢၢ်လၢ 3 န့ၣ်လီၤ. J. Vernon McGee အံၤန့ၣ် အဝဲနီၤဖးလီၤတၢ်ဂ့ၢ်မိၢ်ပှၢ်ဒ်အမ့ၢ် Vision of Future လီၤ. ဒီးတၢတခါန့ၣ် Vision of Grasshoppers ဒွဲၣ်န့ၣ် အဆၢဖိ 1 ပၢၢ်လၢ 3 ခံခါတခါန့ၣ် Vision of Fire အဆၢဖိ 4 ပတုၤလၢ 6 ဒီးသၢခါတခါန့ၣ် Vision of Plum Line အဝဲနီၣ်ထူၣ်ပျံၤန့ၣ် လွံၢ်ခါတခါန့ၣ် Personal Experience of the Prophets အဆၢဖိ 10 ပၢၢ်လၢ 17 န့ၣ်လီၤ. ပဝဲလၢပမၤလိသကိးအီၤန့ၣ် ပပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် လိာ်ကီၢ်ဂဲၤထၢၣ်ထီဒါအီၤ အဝဲန့ၣ်ကစၢ်ယွၤကလိာ်ကီၢ်ဒီး ပှၤအံၣ်စရ့လးဖိသ့ၣ်တဖၣ် လၢအတၢ်အိၣ်မူတလိၤအဃိသတးဒီး ကစၢ်ယွၤကစံၣ်ညီၣ်ဒွဲၣ်ဒီးမ့ၣ်အူဒီး ကစၢ်ယွၤကထိၣ်ကွၢ်အီၤန့ၣ် ပှၤလိာ်ကီၢ်ဂဲၤထၢၣ်ထီဒါအီၤ ရ့လးစိာ်ထီၣ် ကဲကုၢ်လီၤ. အံၣ်စရ့လးကဘၣ်စၢ်စိာ်ထီၣ်ကွံာ်အီၤ တဘၣ်လဲၤဆူတၢ်မၢကဲကုၢ်အလီၢ်အံၤန့ၣ်လီၤ. အဝဲပတၢ်ဂ့ၢ်မိၢ်ပှၢ်လီၤ. လိာ်ကီၢ်ဂဲၤထၢၣ်ထီဒါအီၤ ရ့လးစိာ်ထီၣ် ကဲကုၢ်လီၤ. ပတၢ်အိၣ်မူအပူၤန့ၣ်န့ၣ် အခီပညီန့ၣ် ပမ့ၢ်အိၣ်မူလၢကစၢ်ယွၤအတၢ်ဆိၣ်ဂ့ၤစီၤ ကစၢ်ယွၤဆိၣ်ဂ့ၤပှၤလီၤ. ပမ့ၢ်တအိၣ်မူလၢ ပမ့ၢ်အိၣ်မူထီဒါကစၢ်ယွၤဒီး အဝဲကစၢ်ယွၤကလိာ်ကီၢ်ထီဒါတၢ်ဒီးပှၤအံၤန့ၣ်လီၤ. အဝဲန့ၣ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူ Golden Text န့ၣ်န့ၣ် ဖဲအဆၢဖိ 8 ဒီး 9 န့ၣ်, အဆၢဖိ 8 ဒီး 9 န့ၣ်စံးဝဲဒၣ်, ဒီးယွၤစံးဘၣ်, စီၤအၤမုၣ်ဧၢ, နထံၣ်တၢ်မနုၤတမံၤလဲၣ်. ဒီးယစံးနီၣ်ထူၣ်ပျံၤတဘိလီၤ. ဒီးယွၤစံးဝဲဒၣ်, ကွၢ်ကွၢ်, ယပာ်နီၣ်ထူၣ်ပျံၤတဘိလၢယပှၤဂီၢ်မုၢ်အံၣ်စရ့လးအကျါလီၤ. နတလဲၤကပာ်လၢၤဘၣ်အီၤဘၣ်. အခီပညီန့ၣ်န့ၣ် လၢညါခီဒီး ကစၢ်ယွၤသူၣ်ကညီၤသးကညီၤဒီးကစၢ်ယွၤတစံၣ်ညီၣ်ဘၣ်. ခဲတဘျီကစၢ်ယွၤပာ်လီၤနီၣ်ထူၣ်ပျံၤ, ဒီးကစၢ်ယွၤကလိာ်ကီၢ်ကစံၣ်ညီၣ်လီၤ. စီၤအံၤစဲးအလီၢ်ထီၣ်ထီတဖၣ်ကအိၣ်သယုၢ်, ဒီးတၢ်ကမၤလူၤအံၣ်စရ့လးအလီၢ်စီဆှံတဖၣ်, ဒီးယဂဲၤဆၢထၢၣ်ထီဒါစီၤယၤရၤဘၣ် စီၤယၤဘၣ်န့ၣ် အဝဲမ့ၢ်အံၣ်စရ့လးအစီၤပၤန့ၣ်လီၤ. အပှၤဟံၣ်ဖိလၢနးဧိၤဘီဧိၤန့ၣ်လီၤ. အဝဲန့ၣ် ပမ့ၢ်တအိၣ်မူလၢတၢ်ဘၣ်ကစၢ်ယွၤအသးဒီး ကစၢ်ယွၤကလိာ်ကွီၢ်ထီဒါပှၤ လၢနးဧိၤဘီဒီးကစံၣ်ညီၣ်ပှၤအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် အဝဲအံၤန့ၣ်န့ၣ် Golden Text ဝဲန့ၣ် ညါပူၤန့ၣ်အိၣ်ဒၣ် legal injustice, economic exploitation, religious hypocrisy, luxurious indulgence, boastful complacency အဝဲသ့ၣ်တဖၣ်န့ၣ် အသူၣ်မံသးမံဝဲဒၣ်လၢ အတၢ်ပာ်ထီၣ်ထီအသးအပူၤန့ၣ်လီၤ. အဝဲလၢတၢ်ကလုၢ်ဆူညါပူၤ, ဒီးတၢ်ကတိၤလၢညါန့ၣ် ယွၤကဂဲၤဆၢထၢၣ်ထီဒါ ပှၤတကလုာ်လီၤ. ဝံတၢ်ဃ့ကညးန့ၢ်အီၤန့ၣ် တန့ၢ်လၢၤဘၣ်လီၤ. အဃိသတးန့ၣ်ဒီး ပမ့ၢ်လဲၤလၢပလုၢ်ပလၢ် တၢ်အၢတၢ်သီအပူၤ, ဒီးကစၢ်ယွၤအတၢ်ဝံသးစူၤပှၤအကတီၢ်န့ၣ် ပူၤကွံာ်န့ၣ်ဒီး အဝဲန့ၣ်ကစၢ်ယွၤ ကထီဒါပှၤဒီးကစံၣ်ညီၣ်ပှၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤစံးဒွဲၣ်လီၤအီၣ်လၢာ်နီၣ်, ကစၢ်ယွၤစံးဝဲဒၣ်လၢ ဒွဲၣ်ဧိၤတကံၤဧိၤစဲန့ၣ်န့ၣ် ကလီၤဒီးကအီၣ်လၢာ်ကွံာ်နီၣ်ဧိၤမံဧိၤလီၤ. ဝံစံးပျၢ်လၢ် ဒီးယွၤပီၢ်, ဝံစံးအီၤန့ၣ် တဲဒၣ်လၢ ပျၢ်လၢ်ကွံာ် ပှၤတကလုာ်အတၢ်ကမၣ်လီၤ. ဒီးကစၢ်ယွၤစ့ၢ်ကီးန့ၣ်ဒီး အိၣ်ဒီးတၢ်ပီၢ်ယၢ်လီၤက့ၤအသး အဆၢဖိ 1 ပလၢ 3 လီၤ. အဆၢဒိၣ် 7 အဆၢဖိ 1 ပလၢ 3 န့ၣ်စံးဝဲဒၣ်, ကစၢ်ယွၤဒုးနဲၣ်ယၤဒ်အံၤ, ဒီးကွၢ်ကွၢ်, နီၣ်ဧိၤမံၤဧိၤမဲထီၣ်ဆိလၢစံာ်တပူၤ, စံာ်အဝဲတပူၤန့ၣ် တ့လီၤ ဒွဲၣ်ကိၣ်လီၤ. ကွၢ်ကွၢ်, မ့ၢ်တၢ်မဲလၢစံာ်တပူၤ, စံာ်အဝဲတပူၤလၢစီၤပၤကူးတၢ်အလီၢ်ခံန့ၣ်လီၤ. အဝဲသ့ၣ်အံၤန့ၣ် အိၣ်ဒီးစံာ်လၢအမၤဝဲဒီးစံာ်အဆိန့ၣ်န့ၣ် အဝဲဘၣ်ကူးဝဲဒၣ်လၢစီၤပၤအဂီၢ်, စီၤပၤအဂီၢ် ဘုဃုဘၣ်သူၣ်ဝဲန့ၣ်လီၤ. ပအိၣ်လၢခိဒုဒီး အါတက့ၢ်ပှၤမၤ ပအံၤ, ပအံၤယဲန့ၣ်ဒ်ဒီး အဝဲန့ၣ်နကူးဆိအီၤ ဒီးအတိၢ်ဒီး တိၢ်ထွဲဝဲဒၣ်ဒီးဝဲၢ်ပအံၤဝဲဒၣ်, အဃိလၢခံအံၤန့ၣ် ဘုဖးဒိၣ်ဆဲဒ်ဒီး အဝဲန့ၣ် စံာ်လၢခံတတီၤယဲန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မဲထီၣ်လၢစံာ်တဝဲအပူၤ လၢစီၤပၤကူးတၢ်အလီၢ်ခံန့ၣ်လီၤ. ဒီးတၢ်မၤအသးတုၤအီၤလၢာ်ကွံာ်ဟီၣ်ခိၣ်အနီၣ်ဧိၤမံၤဧိၤဒီးယစံး, ပျၢ်လၢ်တက့ၢ်, ကစၢ်ယွၤဧၢ, ယၤကအိၣ်ကဆၢထၢၣ်ဒ်လဲၣ်. အဂ့ၢ်ဒ်အံၤ, မ့ၢ်အဆံးလီၤ. အဃိသတးန့ၣ်ဒီး ပှၤတကလုာ်လၢအဆံး မုၢ်မဆါတနံၤပသ့ၣ်ညါဘၣ်လီၤ. တၢ်လၢကီၢ်အံၣ်စရ့လးန့ၣ်န့ၣ် အိၣ်ဒၣ်ကီၢ်ဆ့ကိာ်ဖိလီၤ. ပှၤကလုာ်လၢထီဒါအီၤသ့ၣ်တဖၣ်န့ၣ် ထံကီၢ်အိၣ်ဖးလဲၢ် ဒ်န့ၣ်စ့ၢ်န့ၣ်လီၤ. အဃိသတးန့ၣ် အမ့ၢ်အဆံးလီၤ. နမ့ၢ်တပီၢ်ယၢ်လီၤက့ၤနသးဒ်ဒီး အဝဲပှၤတကလုာ်ကလၢာ်လီၤ. ယွၤပီၢ်လီၤက့ၤသးလၢအဝဲတမံၤန့ၣ်အဃိလီၤ. တၢ်န့ၣ်တမၤဘၣ်အသးဘၣ်, ယွၤစံးဝဲဒၣ်. အဃိသတးန့ၣ်ဒီး ပှၤကလုာ်တဖၣ်တၢ်ထီဒါလိာ်သကိး တၢ်ဒုးလိာ်ယၤလိာ်သးကတဲာ်ကတီၤ တၢ်စုကဝဲၤကတဲာ်ကတီၤ သုးမုၢ်သံၣ်ဘိဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး တၢ်ဒုးတၢ်ယၤန့ၣ်အိၣ်ဒၣ်လၢဒၣ်ကစၢ်ယွၤအစုပူၤလီၤ. ပှၤလၢကစၢ်ယွၤဘၣ်သူၣ်ဘၣ်သးဒ်ဒီး အဝဲကစၢ်ယွၤကဒုးနၢၤအဝဲဒၣ်သ့ၣ်တဖၣ်အံၤန့ၣ်လီၤ. ခဲအံၤဒီးယွၤပီၢ်ယၢ်လီၤက့ၤသးလၢအဝဲန့ၣ်တမံၤအဃိ, ဒီးတၢ်န့ၣ်တမၤဘၣ်အသးဘၣ်, ယွၤစံးဝဲဒၣ်. အဝဲတၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ်န့ၣ် ယွၤနဲၣ်လိာ်ကွီၢ်မ့ၣ်အူအီၣ်, အခီပညီန့ၣ် ကစၢ်ယွၤကလိာ်ကွီၢ်ဒီးမ့ၣ်အူကီၢ်လီၤ. ဝံစံးမ့ၢ်ဆံး ဒီးယွၤပီၢ်, အဝဲစ့ၢ်ကီးန့ၣ်ဒီး မၤသးဒ်သိးဒီး အဖီခိၣ်တခါအီၤလီၤ. ယွၤပီၢ်ယၢ်လီၤက့ၤအသးအဆၢဖိ 4, ပထမတခါဒ်ဒီးအဝဲဒွဲၣ်, ဒီးခံခါတခါန့ၣ် မ့ၣ်အူအီၣ်, ဒီးဝံအီၤန့ၣ်ဃ့ကညးမ့ၢ်ဆံးဒီး ယွၤပီၢ်ယၢ်လီၤက့ၤအသးလီၤ. အဝဲအဆၢဖိ 4 ပတုၤလၢ 6 လီၤ. ကစၢ်ယွၤဒုးနဲၣ်ယၤဒ်အံၤ, ဒီးကွၢ်ကွၢ်, ကစၢ်ယွၤကိးယၤဒ်သိးယကလိာ်ကွီၢ်လၢမ့ၣ်အူ, ဒီးမ့ၣ်အူအီၣ်ကွံာ်ထံယိာ်ဖးဒိၣ်ဒီးအီၣ်ကွံာ်တၢ်အဂီၢ်လီၤ. အခီပညီန့ၣ်န့ၣ် ပတုၤလၢထံ လၢတၢ်ဖီလာ်ယဲန့ၣ် မ့ၣ်အူအီၣ်ဒ်န့ၣ်စ့ၢ်နီၤ, ဒီးအီၣ်ကွံာ်တၢ်အဂီၢ်လီၤ. ဒီးယစံးကစၢ်ယွၤဧၢ, ဆိတ့ၢ်လၢ်တက့ၢ်. ယၤကိာ်ကဆၢထၢၣ်ဒ်လဲၣ်. အဂ့ၢ်ဒ်အံၤ, မ့ၢ်စံးလီၤ. ယွၤပီၢ်ယၢ်လီၤက့ၤအသးလၢအဝဲတမံၤအဃိလီၤ. တၢ်န့ၣ်တမၤဘၣ်အသးစ့ၢ်ကီးဘၣ်. ကစၢ်ယွၤစံးဝဲဒၣ်. အဃိသတးန့ၣ်ဒီး ကစၢ်ယွၤလိာ်ကွီၢ် ဒီးကစၢ်ယွၤပီၢ်ယၢ်လီၤက့ၤအသး, ဒီးအဝဲအံၤန့ၣ်န့ၣ် မ့ၣ်အူတအီၣ်ဘၣ်ဒီး တၢ်မၤလိသၢမံၤတမံၤ, ယွၤပာ်နီၣ်ထူၣ်ပျံၤယထံၣ်အံၤ, ထီဒါစီဆှံ ရၤဘၣ်အဟံၣ်, အဝဲယၤရၤဘၣ်အဟံၣ်လီၤ. ယွၤပာ်လီၤနီၣ်ထူၣ်ပျံၤ, အဝဲန့ၣ်ဝံထံၣ်ဝဲ, ဒီးထီဒါ စီဆှံ တၢ်လီၢ်စီဆှံဒီး စီၤယၤရၤဘၣ် အဟံၣ်ဖိဃီဖိသ့ၣ်တဖၣ်အံၤန့ၣ်လီၤ. အဝဲအဆၢဖိ 7 ပတုၤလၢ 9 လီၤ. ဒ်န့ၣ်အဂ့ၢ်ဒ်အံၤ, ကွၢ်ကွၢ်, ယွၤဆၢထၢၣ်လၢတၢ်အဒုၣ်တထူၣ်ကလး, တၢ်အဒုၣ်အိၣ်ထူၣ်ကလးအဖီခိၣ်, အိၣ်ဝဲဒီးနီၣ်ထူၣ်ပျံၤတဘိလၢအစုပူၤလီၤ. ဒီးယွၤစံးဘၣ်စီၤအၤမုၣ်ဧၢ, နထံၣ်တၢ်တမံၤတမံၤလဲၣ်. ဒီးယစံး, နီၣ်ထူၣ်ပျံၤတဘိလီၤ. ဒီးယွၤစံးဝဲဒၣ်, ကွၢ်ကွၢ်, ယပာ်နီၣ်ထူၣ်ပျံၤတဘိ လၢယပှၤဂီၢ်မုၢ်အံၣ်စရ့လးအကျါလီၤ. ယတလဲၤကပာ်လၢၤဘၣ်အီၤဘၣ်. ဒီးအံၣ်စဲးအလီၢ်ထီၣ်ထီတဖၣ်ကအိၣ်သယုၢ်, ဒီးတၢ်ကမၤလူၤအံၣ်စရ့လးအလီၢ်စီဆှံတဖၣ်, ဒီးယကဂဲၤဆၢထၢၣ်ထီဒါစီၤယၤရၤဘၣ်အဟံၣ်ဖိ လၢနးဧိၤဘီဧိၤလီၤ. အဝဲတၢ်ကမၤလူၤအံၣ်စရ့လးအလီၢ်စီဆှံအံၤန့ၣ် အဝဲန့ၣ်တၢ်လုၢ်ဟံၣ်အတၢ်ဧိၤ, တၢ်လုၢ်တၢ်ပာ်အတၢ်ဧိၤနီၤ, အဝဲယွၤတၢ်လုၢ်ဟံၣ် ဆဲးခဲလၢာ်ခဲဆ့န့ၣ် ကစၢ်ယွၤကမၤစီကွံာ် ကမၤလၢာ်ကွံာ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ် စယါ, အမါစယါန့ၣ်နီၤ စယါဝံဘျါဟီဂၤမိၢ် ဟးကွံာ်စီဆှံစီၤပၤအိၣ်, အဝဲအမါစယါန့ၣ် အဝဲမ့ၢ်ဝံဘျါ, ဒီးအဝဲန့ၣ်ဝံဂၤမိၢ်န့ၣ် အဝဲတဲဒၣ်ထဲဒၣ် စီၤလိၤစီၤပၤထံကီၢ်ဘီမုၢ်တၢ်လုၢ်လီၢ်ဆဲးကဟးဂူာ်ဟးဂီၤအဃိသတးန့ၣ် ဝံဘျါတဂၤန့ၣ်တဲဘၣ်ဝံဂၤမိၢ်လၢဟးထီၣ်ကွံာ်ဒီးနီၤ, မ့ၢ်လၢနကတိၤတၢ်ထီဒါ စီၤပၤဒီးတၢ်လုၢ်ဟံၣ်တၢ်လီၢ်စီဆှံသ့ၣ်တဖၣ်အံၤန့ၣ်လီၤ. စီၤဝံဒုဒီးဒ်တၢ်လၢအထံၣ်ဝဲအသိးဒုဒီး အဝဲတဲဝဲဒၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဖဲအဆၢဖိ 10 ပလၢ 13 လီၤ. စယါဝံဘျါဟီဂၤမိၢ် ဟးကွံာ်စီဆှံစီၤပၤအိၣ်အံၤန့ၣ်လီၤ. အဝဲအဆၢဖိ 10 ပလၢ 13 န့ၣ်လီၤ. ဒီးဘ့ၤသ့လးအပှၤလုၢ်တၢ်အဒိၣ် စီၤမၤစယၤမၢလီၤတၢ်ဆူ အံၣ်စရ့လးအစီၤပၤစီၤယၤရၤဘၣ်အအိၣ်ဒီးစံးဝဲဒၣ်, စီၤဂၤမိၢ်, ဒုးကူၣ်တၢ်ထီဒါနၤလၢအံၣ်စရ့လးပှၤဟံၣ်ဖိအကျါလီၤ. ထံဧိၤကီၢ်ဧိၤအိၣ်ဒီးအတၢ်ကတိၤခဲလၢာ်န့ၣ် တတြီၢ်ဘၣ်. အခီပညီန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဝံတဂၤန့ၣ် ကတိၤအၢတၢ် ကတိၤအၢတၢ်ဒီး ပှၤကလုာ်မ့ၢ်ဂ့ၤ စီၤလိၤစီၤပၤတၢ် အဃိသတးန့ၣ် ပှၤဆၢန့ၣ်ကတိၤတၢ်အါကံလီၤ. ထံဖိကီၢ်ဖိအဃိသတးန့ၣ်န့ၣ်ဒီး ပှၤလုၢ်တၢ်အဒိၣ်အံၤန့ၣ် မၢလီၤစီၤမၤစယၤ ဆူစီၤယၤရၤဘၣ်အအိၣ်လီၤ. အဆၢဖိ 13 န့ၣ် အဂ့ၢ်ဒ်အံၤ, စီၤအၤမုၣ်စံးဒ်စီၤယၤရၤဘၣ် ကသံလၢနး, ဒီးတၢ်ကစိာ်ထီၣ်ကွံာ်အံၣ်စရ့လး လၢအကီၢ်ဒၣ်ဝဲအပူၤ, ဒီးကမၢကဲကုၢ်အီၤလီၤ. ဒီးစီၤမၤစယၤစံးလၢစီၤအၤမုၣ်, ပှၤလၢအထံၣ်တၢ်လၢညါခီတဂၤဧၢ, ဃ့ၢ်ထီၣ်ကွံာ်ဆူကီၢ်ယူဒၤ ဒီးအီၣ်ကိၣ်ဖဲန့ၣ်, ဒီးကတိၤတၢ်လၢဝံကျိာ်ဖဲန့ၣ်တက့ၢ်. မ့မ့ၢ်လၢဘ့ၤသ့လးအပူၤ ကတိၤလၢတၢ်လၢဝံကျိာ်တဂ့ၤ. အဂ့ၢ်ဒ်အံၤ, မ့ၢ်စီၤပၤအလီၢ်စီဆှံဒီးစီၤပၤအဟံၣ်လီၤ. အဃိသတးန့ၣ်န့ၣ်ဒီး ပှၤဟီထီၣ်တန့ၢ်ဒီး ဝံအဘျၣ်တဂၤန့ၣ် ဟဲဟီထီၣ်ကွံာ်ဝံအတီတဂၤလၢကဃ့ၢ်ဆူယူဒၤ, ဒီးကလဲၤအိၣ်ဖဲန့ၣ်ဒီး ကကတိၤတၢ်လၢဝံအကျိာ်လီၤ. မ်သုတကတိၤတၢ်လၢ အခီပညီန့ၣ်န့ၣ် စီၤပၤအဝ့ၢ်ဒီးစီၤပၤအဟံၣ်ပူၤတဂ့ၤအံၤန့ၣ်လီၤ. အဝဲမ့ၢ်တၢ်မၤလိလွံၢ်မံၤတမံၤလီၤ. တဘျီတခီၣ်ဒီး ပတဲတၢ်တီတၢ်လိၤဒီးပှၤကနၣ်တမုာ်, အဃိသတးန့ၣ်န့ၣ်ဒီး ပှၤတြီတၢ်တီတၢ်ကတိၤသ့ၣ်တဖၣ် ဒီးတဘျီဘျီဒီး ပဘၣ်အိၣ်ဘှံးအိၣ်ဘှီၣ်ဝဲဒၣ်, ဒီးတဘျီတနီၤနီၤဒုဒီးကတိၤ တၢ်မ့ၢ်တၢ်တီဒီး ဘၣ်တၢ်ဟီထီၣ်ကွံာ်အီၤ ဘၣ်တၢ်တြူာ်ကွံာ်အီၤ လၢဝ့ၢ်ပူၤ ဘၣ်တၢ်ကွံာ်အီၤလၢလၢၢ်ဒ်န့ၣ်စ့ၢ်န့ၣ်လီၤ. စီၤပီလူးလၢတၢ်သးခုကစီၣ်အတၢ်လဲၤအပူၤန့ၣ် ပှၤ ဆိကမိၣ်တၢ်လၢ ပှၤကွံာ်အီၤလၢ ပှၤတြူာ်ကွံာ်အီၤလၢဝ့ၢ်ချၢ ပှၤကွံာ်အီၤလၢလၢၢ် ဒီးပှၤသံဒီးဆိကမိၣ်လၢသံ ဒီးပှၤပာ်တ့ၢ်အီၤ လၢခံပျဲၢ်ဘီၣ်ယဲလဲၤဒီး အဝဲဂဲၤဆၢထၢၣ်သမူထီၣ်က့ၤဝဲလီၤ. ဒီးတၢ်မၤလိယဲၢ်ခါတခါ ယမ့ၢ်ကွၢ်သိ သိဝံၣ်ဟံၣ်, ယမ့ၢ်ကွၢ်သိ သိဝံၣ်ဟံၣ်, ရ့လးကဲကုၢ် ယွၤဒုးစံး, ယမ့ၢ်ပှၤကွၢ်သိအသိးဒုဒီး အဝဲန့ၣ်ယဘၣ်ကတိၤတၢ်လီၤ. အဃိသတး ရ့လး ကစၢ်ယွၤတဲဒၣ်လၢရ့လးန့ၣ် ပှၤအံၣ်စရ့လးဖိန့ၣ် ကဘၣ်လဲၤကဲကုၢ်လီၤ. ဒီးစီၤအၤမိၣ်စံးဆၢတၢ် အဆၢဖိ 14 ပတုၤလၢ 17 န့ၣ်, စံးဆၢတၢ်ဒီးစံးလၢအမၤစံယၤ, ယတမ့ၢ်ဝံဘၣ်, ယတမ့ၢ်ဘၣ်ဝံအဖိဘၣ်, ယမ့ၢ်ပှၤကွၢ်ဂီၤဖံး, ဒီးပှၤမၤသိးဝံၣ်ဒၢအလီၢ်လီၤ. အဝဲန့ၣ် အဝဲမၤဝဲဒၣ် ထၢပိာ်တ့ၢ်သုဝၢ်သၣ်ယဲန့ၣ်နီၤ, သိးဝံၣ်ဒၢအလီၢ်လီၤ. အဝဲတဲဒၣ် ယတမ့ၢ်ဝံအီၤဘၣ်, ယတမ့ၢ်ဝံအဖိအီၤ, ယမ့ၢ်ဒၣ်ပှၤကွၢ်သိဒီး ယမ့ၢ်ဒၣ်ပှၤလၢအထၢပိာ်တ့ၢ်သုသ့ၣ်သၣ်သ့ၣ်တဖၣ်လီၤ. သိးဝံၣ်ဒၢအလီၢ်လီၤ. ဒီးလၢယပိာ်သိမဲာ်တဲးလဲးအခံန့ၣ် ယွၤဟံးန့ၢ်ယၤ, ဒီးယွၤစံးဘၣ်ယၤ, လဲၤကတိၤတၢ်လၢဝ့ၢ်ကျိၤထီဒါပှၤဂီၢ်မုၢ်အံၣ်စရ့လးတက့ၢ်. အဝဲန့ၣ်ကစၢ်ယွၤဃုထၢထီၣ်နၤ, နကမ့ၢ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်က့ ကစၢ်ယွၤဃုထၢထီၣ်နၤ, ကစၢ်ယွၤပာ်တၢ်ကတိၤလၢနလိၤနထးခိၣ်, ဒီးအဝဲနအိၣ်တသ့ဘၣ်, တၢ်မ့ၢ်တၢ်တီန့ၣ် အဝဲဘၣ်လဲၤတဲဝဲဒၣ်အံၤန့ၣ်လီၤ. အဆၢဖိ 16 န့ၣ်, ဒီးခဲကနံၣ်အံၤ ကနၣ်ယွၤအကလုၢ်တက့ၢ်. နစံးနကတိၤတၢ်လၢဝ့ၢ်ကျိၤထီဒါအံၣ်စရ့လးဒီးဒုးလီၤဆီတၢ်လၢအံၣ်စဲးအဟံၣ်ဖိအဖီခိၣ်တဂ့ၤ, အဝဲတဘၣ်ကတိၤထီဒါတဂ့ၤ. မၤသးဒ်န့ၣ်ဒီး ယွၤစံးဒ်အံၤ, နမါကကဲဃဲသဲမုၣ်လၢဝ့ၢ်ပူၤ, ဒီးနဖိခွါဒီးနဖိမုၣ်တဖၣ်ကလီၤဃံၤလၢနး, ဒီးပှၤကနီၤဖးနထံနကီၢ်လၢတၢ်ဖး, ဒီးနကသံလၢကီၢ်တကဆှီဘၣ်တဘ့ၣ်အပူၤ, ဒီးတၢ်ကစိာ်ထီၣ်ကွံာ်အံၣ်စရ့လးလၢအကီၢ်ပူၤ, ဒီးတၢ်မၢကဲကုၢ်အီၤသပှၢ်တၢၢ်လီၤ. အဝဲတဘျီန့ၣ်ဒီး အဝဲတမ့ၢ်ထဲလၢအကတိၤထီဒါလၢစီၤလိၤစီၤပၤ ဒီးအဟံၣ်အဃီဒီးတၢ်လီၢ်စီဆှံလီၤ. ကတိၤထီဒါဝဲဒၣ် ပှၤဟံၣ်ဖိဃီဖိခဲလၢာ်, ဒီးတဲဒၣ်လၢနမါန့ၣ် ကကဲဃဲသဲမုၣ်လၢဝ့ၢ်ပူၤ, ဒီးနဖိခွါနဖိမုၣ်တဖၣ်ကလီၤဃံၤလၢနးလီၤ. တုၤမ့ၢ်ပှၤတတီတလိၤဆဲန့ၣ် နုာ်လီၤလၢဝ့ၢ်ညါပူၤဒီး အဝဲသ့ၣ်တဖၣ်န့ၣ် မၤတၢ်အကလုာ်ကလုာ်မျိုးမျိုး, မုၢ်မဆါ casino ဆဲန့ၣ် တၢ်လၢညါခီန့ၣ်န့ၣ် ပတနၢ်ဟူဘူး ပတသ့ၣ်ညါအီၤ နဘၣ်ကွၢ်လၢ dictionary ညါပူၤ, တၢ်တဆဲန့ၣ်န့ၣ် တၢ်တၤကျိၣ်တၤစ့လီၤ တၢ်ပျီၣ်တၢ်ပၢ် တၢ်အီၣ်တၢ်အီ တၢ်သ့ၣ်တဖၣ်အံၤန့ၣ် ဒီးပှၤကလုာ်န့ၣ်န့ၣ် ကဘၣ်တၢ်ဆိၣ်မၢကဲကုၢ်အီၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ, ပၢ်စီဆှံဧၢ, ပစံးဘျုးနၤလီၤ. လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ်လၢယွၤကလိၣ်ကီၢ်တၢ်ဒီးပှၤလီၤ. လၢတၢ်ဂ့ၢ်ပတၢ်အိၣ်မူ ဝဲတဲကတီၤက့ၤခဲလၢာ်ခဲဆ့ဒီး ပကအိၣ်မူက့ၤလၢတၢ်ဘၣ်ကစၢ်ယွၤအသး, လၢတၢ်ဖံးအီၣ်မၤအီၣ်, လၢတၢ်ဘူၣ်ထီၣ်ဘါထီၣ်, တၢ်ရ့လိာ်မုာ်လိာ်, ဒီးတၢ်ခဲလၢာ်အပူၤ ဟံၣ်ဖိဃီဖိ, ဒူၣ်ဖိထၢဖိ, တၢ်ခဲလၢာ်ကဘၣ်လီၢ်ဘၣ်စး, ဒူဖိသဝီဖိ, တၢ်အိၣ်ဖှိၣ်ဖိ, ကလုာ်ဂၤကလုာ်ဒူၣ်သ့ၣ်တဖၣ် ခဲလၢာ်ခဲဆ့ ကစၢ်ယွၤကမၤဃူမၤဖိးက့ၤပှၤ, ဒီးပထံပကီၢ်ကပှဲၤက့ၤဒီးတၢ်ဃူတၢ်ဖိး, တၢ်သ့ၣ်ညါထူသ့ၣ်ညါယွၤ, ဃၣ်ကဒါက့ၤသးလၢတၢ်အၢ, ဒီးပသုတမၤအါထီၣ်တၢ်အၢတၢ်သီတဂ့ၤ. ပမ့ၢ်ပှၤအဆံးလီၤ, ပှၤအဖှီၣ်လီၤ. ထံကီၢ်တဘ့ၣ်ညါဖှီၣ်လီၤလီၤ. ကွၢ်လီၤက့ၤပှၤ, ဆိၣ်ဂ့ၤက့ၤပှၤလၢခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆူ